ပှၤစံးထီၣ်ပတြၢၤယွၤ ခီဖျိလၢအဘျုးအဖှိၣ်အဃိသတး, ကစၢ်ယွၤအဘျုးအဖှိၣ်ဘၣ်ပှၤလၢတနံၤညါအံၤမ့ၢ်တၢ်မနုၤလဲၣ်. ပမ့ၢ်ကွဲးစံးကစၢ်အနီၢ်ကစၢ်ဒၣ်ဝဲ အဝဲပာ်ဖျါထီၣ်ဝဲဒၣ် တဘျီတခီၣ်လၢ တၢ်သူၣ်ခုသးခု, ပမ့ၢ်ကယံာ်ပာ်သူၣ်ပာ်သးဖဲအဝဲတဲဝဲဒၣ် တဘျီတခီၣ်လၢ အကတီၢ်တဘျါဃီဝံၤမး လၢတၢ်ဖှီၣ်တၢ်ယာ်, တဘျီတခီၣ်ပဖဲပဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲဆၢကတီၢ်န့ၣ်န့ၣ် ဘၣ်တဲလဲၣ် ကီမးလီၤ, နးမးလီၤ, လၢပကသ့ၣ်နီၣ်ကစၢ်ယွၤအဂီၢ်, လၢပကဃ့ၢ်ဆူကစၢ်ယွၤအဂီၢ်, ဘၣ်ဆၣ်သနာ်က့န့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ် မ်ပှၤစံးထီၣ်ပတြၢၤယွၤခီဖျိလၢအဘျုးအဖှိၣ်အဃိသတး, ယွၤအဘျုးအဖှိၣ်ဘၣ်နၤထဲလဲၣ်န့ၣ် ဂ့ၤထီၣ်ဘါထီၣ် ဂ့ၤထီၣ်နမုၢ်နံၤမုၢ်သီသ့ၣ်တဖၣ်, ဒီးနကကဲထီၣ်ပှၤလၢအကူၣ်ဘၣ်ကူၣ်သ့, ဒီးတကးဒံးဘၣ် ဒီးအတၢ်မၤလီၤလးလၢ ပှၤကညီဖိအဂီၢ်အဃိတက့ၢ်. လၢပဝဲနၤယၤသ့ၣ်တဖၣ်အဂီၢ် ယွၤအတၢ်လီၤလိၢ်လီၤလးသ့ၣ်တဖၣ်, ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, ယွၤအဘျုးအဖှိၣ်သ့ၣ်တဖၣ် ပဂ့ၤထီၣ်ဘါထီၣ်တလၢာ်ဘၣ်. ယနီၢ်ကစၢ်ဒၣ်စ့ၢ်ကီး ယတမ့ၢ်ပှၤလၢအ